Hello သုမုၢ်သကိးမ့ၢ်နီၤ, ခဲအံၤ ယကပျးဒီးသုမုၢ်သကိးဘၣ်ဃးဒီးတၢ်ဆီတလဲဝဲဒၣ် ပ Google account မံၤမ့ၢ်နီၤ. Okay, Google account မံၤတခါအံၤန့ၣ် ပကဆီတလဲအီၤ. အဃိသတးန့ၣ် ဘၣ်ဃးလၢတၢ်ဆီတလဲဒၣ်တခါအံၤန့ၣ် ပဆီတလဲလၢ email ပူၤန့ၣ် အဝဲပာ်တၢ်ဂုာ်ခဲလၢာ်လီၤမ့ၢ်နီၤ. ဘၣ်တဘျီဃီန့ၣ် ပသူဝဲဒၣ် Zoom သ့ၣ် ပသူဝဲဒၣ် Google Meet သ့ၣ် မတၤသ့ၣ်န့ၣ် ပမံၤဟဲဖျါထီၣ် direct မ့ၢ်နီၤ. Zoom ဒုးတဘၣ်ဃးအီၤနီၤ, လၢ Google Meet သ့ၣ်အီၤဒုး အါတက့ၢ်အဝဲပမံၤန့ၣ်မ့ၢ်ဒၣ်ဒ်သိးလၢအိၣ်ဃာ်လၢ original ဖဲလီၤမ့ၢ်နီၤ. အဒိန့ၣ်ဖဲအံၤတၢ်အိၣ်ဃာ်ဒ်အံၤ အဝဲအိၣ်ဃာ်ဒ်အံၤအဃိသတးန့ၣ် ပကဘၣ်ဆီတလဲအီၤဒ်လဲၣ်န့ၣ် ပဆိကမိၣ်လၢပကွၢ်ဖဲ setting ဖဲဆီတလဲဖဲ setting ဖဲအံၤတအိၣ်ဘၣ်နီၤ. အဃိသတးန့ၣ် အဝဲနဘၣ်ဆီတလဲလၢဖဲအီၤနီၤ. အဝဲလဲၤလၢဖဲ န logo ဒီး manage Google account မ့ၢ်နီၤ. Manage Google account မ့ၢ်ဘျီန့ၣ် ဖဲအံၤန့ၣ် နကွၢ်တၢ်ဒုးအိၣ်တဘျုးမံၤညါနီၤ. Okay, အဝဲန့ၣ်ပကကွၢ်ဒၣ်ဖဲ personal info တခါမ့ၢ်နီၤ. Personal info တခါအံၤ ဝံၤဒီးလၢအဖီခိၣ်ဖဲအံၤန့ၣ် တၢ်ဂီၤသ့ၣ် ပအဲၣ်ဒိးဆီတလဲပဆီလဲန့ၣ်မ့ၢ်နီၤ. ဒ်န့ၣ်ဖဲအံၤန့ၣ် ပအဲၣ်ဒိးဆီလဲပဆီလီၤဖဲအံၤ ဒီးပဆီလဲတၢ်ဂီၤမ့ၢ်နီၤ. မ့မ့ၢ်လၢပမံၤအီၤဒုးအိၣ်ဖဲမ့ၢ်နီၤ. ဒ်န့ၣ်ပဆီလီၤဖဲပမံၤဖဲအံၤ ဝံၤဒီးခဲအံၤန့ၣ် အိၣ်ဝဲဒၣ်မံၤနီၢ်ကီၢ်တခါဒီးမံၤလီၢ်ဒီးတခါမ့ၢ်နီၤ. အဃိသတးန့ၣ် မံၤလီၢ်ဒီးဒီးပမ့ၢ်အဲၣ်ဒိးဖဲလီၤန့ၣ် လၢမံၤနီၢ်ကီၢ်ဒီးပဆီလီၤဖဲမ့ၢ်နီၤ. Okay, အဝဲန့ၣ် အဝဲမ့မ့ၢ်လၢနမၤဃး phone security န့ၣ် နနုာ်လီၤ direct ယဲတန့ၢ်မ့ၢ်နီၤ. အဝဲနကဘၣ်ဟ့ၣ်ဒီး တၢ်ခွဲးမ့ၢ်နီၤ. နမ့ၢ်ဟ့ၣ်အခွဲးမးန့ၣ် အဝဲနုာ်လီၤန့ၢ်မ့ၢ်နီၤ. အဒိန့ၣ် ယကဆီလဲလၢ ကဲ ပဆီလဲယၤမ့ၢ်နီၤ. ဘၣ်န့ၣ် who can see your name မ့ၢ်နီၤ. ခီမ့ၢ်ပမ့ၢ်ဆိန့ၣ်ပှၤ email သ့ၣ်မတၤသ့ၣ်န့ၣ် ကဖျါဒၣ်ယဲန့ၣ်မ့ၢ်နီၤ. ခဲလီၤလီၤဆဲးန့ၣ် ဖျါလၢ ကိၣ်ကိၣ်လ့မ့ၢ်ဧါ. Okay, ပကဆီလဲက့ၤယၤအံၤနီၤ. ဆီလီၤ save ဆီလီၤ save ပှၤ nickname နာ်က့န့ၣ် ပဒၣ်န့ၣ် Okay, ဒ်ယဲမ့ၢ်နီၤ. တခါအံၤန့ၣ် ကဲဝဲ nickname မ့ၢ်နီၤ. Okay, အဃိသတးန့ၣ် display name အီၤဒုးဘၣ်မ့ၢ်ယဲမ့ၢ်နီၤ. အဃိသတးန့ၣ် ဘၣ်ဃးလၢတၢ်ဆီတလဲတၢ် Google account အမံၤန့ၣ်ဒ်ယဲလီၤမ့ၢ်နီၤ. Okay, တၢ်ဘျုး.